ဒိၣ်န့ၣ် ဟးထီၣ်သၢဘ့ၣ် လၢခီလူလူန့ၣ် ခံဘ့ၣ် မုာ်လံဝဲ မုာ်လံဝဲ. တၢ်မ့ၢ်သးခိၣ် လိာ်ဘၣ်လၢပှၤလဲၤတသ့ၣ်ညါဒံးဘၣ် မၤန့ၢ်ဧါ. မၤန့ၢ် မၤန့ၢ်. မၤန့ၢ် မၤန့ၢ် မၤမ့ၢ်န့ၢ်န့ၣ် ဒိကနၣ်ထံဒီး ကွၢ်ထံအီၤ. အဝဲအံၤတနံၤမ့ၢ်ဝဲဒၣ်လါမ့ၤ 24 သီနီၤ လၢကီၢ်ပယီၤတကပၤ လၢကီၢ်လါန့ၣ်, အဝဲန့ၣ်န့ၣ် ပဒိးန့ၢ်ဘၣ်တၢ်ကစီၣ်လၢဝ့ၢ်တကူၣ်အပူၤနီၤ, လၢဝ့ၢ်တကူၣ်ပှၤကိးလၢ Rangoon န့ၣ်, အဝဲ ရန်ကုန် န့ၣ် အဝဲန့ၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် က့ၤတုၤအတၢ်သိၣ်တၢ်သီ မ့ၢ်ဟးန့ၣ် ပှၤကညီမ့ၢ်ဟးလၢကါကျဲကွံာ်မ့ၢ်ထံၣ်န့ၣ် ခးသံအီၤ. ဘၣ်မနုၤန့ၣ် အဝဲသ့ၣ်ဘၣ်ပျံၤဘၣ်ဖုးဒၣ်ကဲထံဖိကီၢ်ဖိသ့ၣ်တဖၣ် သုကထံၣ်ဘၣ်လီၤ လၢဘှဲကီၢ်တကပၤန့ၣ် ထံဖိကီၢ်ဖိသူၣ်စၢ်သးဘီၣ်သ့ၣ်တဖၣ် ကရၢကရိလီၤအသးဒီး ဒွဲၣ်အူဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အတြဲၤ လၢအဂ့ၢ်လၢအခီၣ်ဂ့ၢ်သ့ၣ်တဖၣ်မ့ၢ်ဂ့ၤ အရူၢ်ဖၣ်မ့ၢ်ဂ့ၤ ပှၤလဲၤကထီၣ်ခးသံအီၤ ပှၤမၤဒၢးန့ၣ် အဝဲသ့ၣ်ပယီၤသုးမီၤစိရိၤတဖၣ်န့ၣ် စံၣ်ဒီဒူၣ်ဒီထၢလံ. ဒီးအဝဲသ့ၣ်ကဟဲက့ၤဆီလီၤအါထီၣ်အသုးမုၢ်သံၣ်ဘိ ဟးအိၣ်သုးမုၢ်သံၣ်ဘိတကျါန့ၣ် ဟးပာ်လီၤလၢပှၤဟံၣ်ခီၣ်ထံးဟးခီတၢ် ထံဖိကီၢ်ဖိန့ၣ် ကွၢ်ဘၣ်မုာ်ဒီးမုာ်လီၤ မ့ၢ်တမုာ်န့ၣ် မ့ၢ်ဘၣ်မၤသံဝဲန့ၣ် မၤသံလီၤ တၢ်သံကွၢ်လိလီၤ. အဃိန့ၣ် သုးမီၤစိရိၤတဖု အၢထီၣ်သီထီၣ်ရူၢ်ရူၢ်လီၤနီၤ. မ့ၢ်ဆါမ့ၢ်ဝဲဒၣ်လါမ့ၤ 24 သီ, အဃိအဲၣ်ဒိးဒုးသ့ၣ်ညါဘၣ်တံၤသကိးလၢကီၢ်ချၢကီၢ်ပူၤခဲလၢာ်နီၤ. ပပုၢ်ဖိဝဲၢ်ဖိ ဆၢမံမ့ၢ်အိၣ်လၢကီၢ်ပယီၤဒီးသ့ၣ်နီၣ်ဘၣ်အီၤလၢတၢ်ထုကဖၣ်, ဘၣ်မနုၤလဲၣ်တဂီၤအံၤလီၤနီၤ လါမ့ၤ 24 သီ မုၢ်ဟါထီၣ်လံ လၢ အဝဲန့ၣ်ကီၢ်ပယီၤတကပၤန့ၣ် အဝဲသ့ၣ်န့ၣ် တၢ်ကလုၢ်ပှၤထုးထီၣ်လံနီၤ. မ့ၢ်ထံၣ်ဝဲဒၣ် ပှၤဟးလၢကါကျဲခိၣ်တဂၤ ပှၤမ့ၢ်ဟးပိာ်ကျဲတဂၤခံဂၤန့ၣ် ခးသံလီၤ. တၢ်ကလုၢ်န့ၣ်တုၤလၢခးသံညါလံအဃိန့ၣ် မ့ၢ်တၢ်သးဘၣ်ဒိဖးဒိၣ်တခါလီၤ. နီၢ်ကီၢ်ပယီၤတဘ့ၣ်အပူၤန့ၣ် က့တၢ်မၤသံမၤဝီန့ၣ် က့ပယီၤသုးအနခွဲးတဘၣ်လၢၤ ကမျၢၢ်အနခွဲးတဘၣ်လၢၤ တၢ်မဲာ်ချံအနခွဲးတဘၣ်လၢၤ, အဃိန့ၣ် ထံဖိကီၢ်ဖိဘၣ်အိၣ်လၢတၢ်ပျံၤတၢ်ဖုးအပူၤခဲလၢာ်ခဲဆ့လီၤ. နီၢ်ပယီၤသုးတဖၣ်စ့ၢ်ကီးဒီး အဝဲသ့ၣ်ကူထီၣ်ကၤထီၣ်လၢအဝဲထံဖိကီၢ်ဖိအကူအသိးတကးလၢ သုးကူသုးကၤဘၣ် ဟးလၢကမျၢၢ်ကျါ, ကွၢ်ဝဲလီၤဆီဒီး မုၢ်နၤခီဘျီန့ၣ် ဟဲဖီၣ်ဝဲမၤသံဝဲ, မ့ၢ်ဖီၣ်ပှၤညီတဂၤန့ၣ် က့ၤကၠီၣ်တုၤလၢအရူ ပှၤမ့ၢ်လဲၤပိာ်စၢၤလီၤန့ၣ် ပှၤဟဲက့ၤကၠီၣ်ပှၤလၢအကၠိၣ်လီၤ. အဃိန့ၣ် မ့ၢ်တုၤလီၤပှၤတဲအီၤလၢနဟဲဖီၣ်ပှၤညီခါဂ့ၤ ပှၤလဲၤဟံးဂ့ၤအသံဘၣ်လီၤ တဲဝဲလၢအစံၣ်ဖျိး, အလံာ်ဟးလီၤဆၣ်ကန့ၣ်လီၤ. အဃိန့ၣ် သုးမီၤစိရိၤလၢကီၢ်ပယီၤတဖု မ့ၢ်တဲတၢ်ကတိၤလၢအဝဲဒီးလီၤဃီလံနီၤ, အဝဲလီၤဃီလံအဃိန့ၣ် ပပှၤကညီဖိခဲလၢာ်သ့ၣ်ဧၢ, ပဃူပဖိးက့ၤဘၣ်လံနီၤ. ပှၤကညီသ့ၣ်စးဖီလၢအမ့ၢ်ဝဲဒၣ် မါညံမီၢ်, မါညံမီၢ်န့ၣ် အိၣ်ဝဲဒၣ်လၢ နေပြည်တော် လၢမင်းအောင်လှိုင်ခီၣ်ထံးန့ၣ် ဟ့ၣ်ကူၣ်ဖးဝဲဒုးသ့ၣ်ညါဝဲတၢ်လၢ အဝဲပပှၤကလုာ်အတၢ်ဂံၢ်စၢ်ဘါစၢ်အိၣ်ဖျဲၣ်လဲၣ်, ပပှၤကလုာ်န့ၣ် အတၢ်ဂံၢ်စၢ်အိၣ်ဖျဲၣ်ထီလဲၣ်, KNU န့ၣ် အတၢ်ဂံၢ်စၢ်အိၣ်ဖျဲၣ်န့ၣ် အဝဲသ့ၣ်သ့ၣ်ညါလၢာ်ကၠီအဃိန့ၣ် ဒုးသ့ၣ်ညါဝဲဒၣ်ပယီၤလၢာ်ကၠီလံ, ပယီၤသ့ၣ်ညါ KNU အဂ့ၢ်အကျိၤ, ပယီၤသ့ၣ်ညါ BGF, DKBA အဂ့ၢ်အကျိၤလၢာ်လံ, ကညီဖိသ့ၣ်ဧၢ. တဘျီဃီ သးအိၣ်ဆၢဂ့ၤဆၢဝါဂ့ၤ ပသုးမုၢ်ဒိၣ်, ပကညီသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်လၢသုးက့တၢ, သုးက့ခံ, သုးက့သၢ, သုးက့ယဲၢ် လီၤဆီဒၣ်တၢ် ပသုးမုၢ်ဒိၣ်သ့ၣ်တဖၣ်တူၢ်ဆါသးလီၤ. အဝဲမ့ၢ်ဒီး အံသးဆိကမိၣ်ဘၣ်ဆၣ်န့ၣ် တူၢ်ဆါသးလီၤဒီး ဒီသဒၢဝဲပထံဖိကီၢ်ဖိအဃိန့ၣ် တၢ်ဘျုးဒိၣ်မးလီၤ. ဒီးပသုးက့လွံၢ်အဂၤတဖၣ်စ့ၢ်ကီး ကဒီသဒၢကလီၤ, မ်ဒီသဒၢဝဲအကျိၤအကျဲဒ်လဲၣ်ဒီး ပတသ့ၣ်ညါထွဲဘၣ်. မ့မ့ၢ်လၢသုးက့လွံၢ်ပယဲၢ်ရၣ်မံၤကျါ ဒီသဒၢတပှၢ်တၢၢ်လီၤ. အဃိန့ၣ်ဒီး ပဆၢမုၢ်လၢ်လၢပသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်, ဒီးပတံၤသကိးလၢ အလီၤမုၢ်လီၤဖးတဖၣ်န့ၣ် ပာ်ဖှိၣ်မၤသကိးက့ၤတၢ်ဘၣ်လံ. ပကဆၢထၢၣ်သကိးဃူဃူ ဒီးပထီဒါသကိးဒုၣ်ဒါပသုးမီၤစိရိၤဃူဃူတက့ၢ်. ထံဖိကီၢ်ဖိဃူလံ, လိၣ်ဒၣ် ခိၣ်ပနၢ်လၢတီခိၣ်ရိၣ်မဲဒီး ကထိၣ်လိာ်က့ၤထံဖိကီၢ်ဖိအခိၣ်ဒီး သုးမုၢ်သံၣ်ဘိအခိၣ်လၢပကအိၣ်က့ၤလၢတၢ်ဃူတၢ်ဖိး ပကအိၣ်လၢ အဝဲပကညီကီၢ်သူလ့ၤပူၤန့ၣ် အဆၢကတီၢ်ဘၣ်လံ. သးအိၣ်စံးဘျုးဘၣ်က့ၤသုးက့တၢ သုးမုၢ်ဒိၣ်သ့ၣ်တဖၣ်ကိးနီၢ်ဂၤဒဲး, သုမၤတၢ်ဂ့ၤဒိၣ်မး, ဒီးပသ့ၣ်ညါဘၣ်လၢသုးက့တၢ သုးမုၢ်ဒိၣ်သ့ၣ်တဖၣ်န့ၣ် မၤလီၤဘျၢဝဲဒၣ်ပယီၤကဘီထံတဘ့ၣ်, ဒီးပယီၤကဘီထံတုၤဒၣ်လဲာ်လၢ captain လၢအခိၣ်ဒိၣ်ကတၢၢ်တဂၤစ့ၢ်ကီး သံစ့ၢ်ကီးလီၤ. အဃိန့ၣ်န့ၣ် ဖိကဲမုၣ်ကမဲ မါကဲဖိဃဲန့ၣ်, မါကဲမုၣ်ကမဲ ဖိကဲဖိဃဲန့ၣ် တၢ်တခါန့ၣ်လီၤ. အဃိန့ၣ် သုးက့တၢသုးမုၢ်ဒိၣ်ခဲလၢာ် ပဟ့ၣ်သုတၢ်ယူးယီၣ်, သုးက့တၢသုးမုၢ်ဒိၣ်ခဲလၢာ် ပပာ်လုၢ်ပာ်ပှ့ၤသုဒိၣ်မးလီၤ. သုမ့ၢ်ပှၤသ့ၣ်တဖၣ်လၢ အဆၢထၢၣ်လၢတၢ်မ့ၢ်တၢ်တီဒီး သုမ့ၢ်သုးသ့ၣ်တဖၣ်လၢအဒီသဒၢလီၤက့ၤအထံအကီၢ်, အဒီသဒၢခိၣ်နၢ်, ဒီသဒၢထံဖိကီၢ်ဖိ, ဒီသဒၢဝဲဒၣ်တၢ်လၢကဟဲမၤဆါပပှၤကလုာ်အဃိန့ၣ် အဲၣ်ဒိးစံးဘျုးက့ၤသုးက့တၢ ပှၤဘၣ်မူဘၣ်ဒါဒီးသုးက့တၢ သုးမုၢ်သံၣ်ဘိကိးနီၢ်ဂၤဒဲးလီၤ. မ်ယွၤဆိၣ်ဂ့ၤသုနီၤ, ဖဲသုလဲၤတပူၤလၢ်လၢ် သုကပူၤဖျဲးဒီးတၢ်ဘၣ်ဒိဘၣ်ထံး သုကပူၤဖျဲးဒီးတၢ်ကူၣ်အၢကူၣ်သီကလုာ်ကလုာ်န့ၣ် ပဆၢဂ့ၤဆၢဝါဒၣ်ပသုးမုၢ်ဒိၣ်လၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ်န့ၣ်လီၤ. လီၤဆီဒၣ်တၢ်လၢခိၣ်နၢ်တဖၣ်စ့ၢ်ကီးလၢ အသးဆူဒံး အလဲၤမၤတၢ်လၢ အဝဲတၢ်မုာ်တၢ်ခုၣ်ကျဲတဖၣ်စ့ၢ်ကီး ယွၤကဆိၣ်ဂ့ၤသု မုၢ်တနံၤဒီးသုကထံၣ်က့ၤတၢ်ကပီၤလၢမ့ၢ်ကြၢးမၤဒီးမၤ မ့ၢ်တကြၢးမၤလၢတမၤလၢၤဘၣ်န့ၣ် ပအဲၣ်ဒိးဆၢဂ့ၤဆၢဝါက့ၤခိၣ်နၢ် လၢအဆဲးလဲၤဒံးတၢ်သ့ၣ်တဖၣ်, အဲၣ်ဒိးဆၢဂ့ၤဆၢဝါခိၣ်နၢ်လၢအတထံၣ်ဒံး အပှၤကလုာ်အတၢ်အဲၣ်တၢ်ကွံသ့ၣ်တဖၣ် ကဟဲက့ၤပာ်ဖှိၣ်မၤသကိးက့ၤတၢ်အါအါနီၤ. မ့မ့ၢ်လၢပသုးမုၢ်သံၣ်ဘိဒီး ပတဲအါလီၤတအိၣ်ဘၣ်, စးလၢသုးခိၣ်တဂၤဒီးတုၤလီၤလၢသုးမုၢ်ဒိၣ်ဖိတဂၤဒီး ပတဲအါလီၤတအိၣ်လၢၤဘၣ်. သုမ့ၢ်ပှၤသ့ၣ်တဖၣ်လၢတူၢ်ဆါသးဃးဃ့လံ, သုမ့ၢ်ပှၤသ့ၣ်တဖၣ်လၢ ဒီသဒၢထံဖိကီၢ်ဖိဃးဃ့လံ. အဃိန့ၣ် ဖဲသုလဲၤတပူၤလၢ်လၢ် သုကူၣ်တၢ်ပံၤလၢ်လၢ် သုထီၣ်တၢ်ဒုးတပူၤလၢ်လၢ် သုကမၤနၢၤတၢ်ထၢဘိန့ၣ် ပဝဲထံဖိကီၢ်ဖိလၢကီၢ်ချၢကီၢ်ပူၤခဲလၢာ် ပဆၢဂ့ၤဆၢဝါသုဒီးဃ့ထုကဖၣ်လၢသုဂီၢ်ထီဘိလီၤ. မ်ယွၤဆိၣ်ဂ့ၤပှၤကညီသုးမုၢ်ဒိၣ် တုၤပအိၣ်ဒီးထံပဒၢးကီၢ် ပအိၣ်ဒီးပသုးမုၢ်ဒိၣ်လါကၠီၤလီၤန့ၣ် မ့ၢ်တၢ်ဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုး.